ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤ ယပှၤကလုာ်ကီၢ်သူလ့ၤဖိပှၤလၢအ လီၢ်ကီထံလီၢ်ကီကီၢ်လၢအရၤလီၤသးလၢဟီၣ်ခိၣ်ချၢခဲလၢာ် ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးတၢ်သဘျ့ အိၣ်ဒီးတၢ်ခွဲးတၢ်ယာ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီး ဒုးနၢ်ဟူဒီးဆီၣ်သခူထီၣ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ, ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤထံဖိကီၢ်ဖိကိးဂၤဒဲး လၢတၢ်ဂ့ၢ်ခိၣ်တီလၢ ယဃုထၢဒီးယမိၣ်န့ၢ်သးလီန့ၣ် လၢအမ့ၢ်ဝဲဒၣ် ပကဆၢတဲာ်လီၤသကိးပသးကိးဂၤဒဲးလၢ ပကမၤဝံၤတၢ်ပၢၢ်ဆၢ ပကမၤဝံၤတၢ်ဒုးတၢ်ယၤဖဲပစိၤအံၤ, အခီပညီန့ၣ် ပကဆၢတဲာ်လီၤသကိးပသးကိးဂၤဒဲးလၢ တၢ်ပၢၢ်ဆၢအံၤန့ၣ် ပကမၤဝံၤအီၤဖဲပစိၤအံၤ, အန့ၣ် အတၢ်ပိာ်ထွဲခီန့ၣ်န့ၣ် အဝဲန့ၣ်တၢ်ကစီၣ် အဝဲန့ၣ်ခံခါတခါလၢယအိၣ်ကတဲာ်ကတီၤန့ၣ်ဒီးကဟဲဝဲလၢခံ, အဝဲန့ၣ်ယကတဲထွဲက့ၤလၢအလီၢ်ခံ, ဒီးခဲခဲအံၤခီန့ၣ် ယကလဲၤလၢ တၢ်ဂ့ၢ်တၢ်ကျိၤလၢ ယကဘၣ်ပာ်ဖျါဆိအီၤလၢတကတီၢ်ညါအံၤ, ဒီးတချုးလၢယလဲၤလၢတၢ်ကစီၣ်ဒံးဘၣ်ခီန့ၣ်ဒီး အဝဲန့ၣ် ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ် ကီၢ်သူလ့ၤဖိ ပှၤလၢအဒိကနၣ်တၢ်လၢကလံၤကျါ ဒီးလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် လၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဘၣ်ဃးဒီး တၢ်အိၣ်သး တၢ်လၢအဘၣ်မၤအသးလၢပ KTLA ကီၢ်သူလ့ၤသုးမုၢ်ဒိၣ် ဒီးခိၣ်နၢ်သ့ၣ်တဖၣ်အဘၢၣ်စၢၤန့ၣ် ပှဲၤယနၢ်ပၢၢ်အီၤသ့ဒီး ပှဲၤကြၢးလၢယပာ်ဖျါထီၣ်သ့ၣ်တဖၣ်န့ၣ် ယကဟဲတဲဒုးနၢ်ဟူဘၣ်က့ၤ ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်တဆံးတက့ၢ်. ဒီးတၢ်အိၣ်သးခီန့ၣ် ခဲခဲအံၤန့ၣ် ဖျါဝဲဒၣ်လၢဒ်သိးဒီး ပဝဲဒၣ်ပှၤလၢအဂဲၤ social media သ့ၣ်တဖၣ်န့ၣ် အဝဲပတဲလီၤမုၢ်လီၤဖးတၢ်, ပတဲလီၤမုၢ်လီၤဖးတၢ် လၢပအိၣ်ဖှိၣ်ဖဲ အဝဲန့ၣ် 11 လါဘၣ် လါထီၣ် 3 သီဒီးဟါခီ 8 နၣ်ရံၣ်လၢ New York အနီၣ်ထိၣ်န့ၣ် တၢ်လၢယကြၢးပာ်သူၣ်ပာ်သးအိၣ်တခါ သုးခိၣ်ဘၣ်မှ့ပာ်ဖျါထီၣ်ဝဲဒၣ်လၢအခီပညီခီန့ၣ် လိၣ်ဘၣ်ဝဲဒၣ်လၢခိၣ်နၢ် KTLA လီၢ်ခၢၣ်သးခိၣ်နၢ်သ့ၣ်တဖၣ်န့ၣ် ကတဲနၢ်ပၢၢ်ဘၣ်ဒၣ်က့ၤပှၤမၤတၢ်ကစီၣ်ဖိသ့ၣ်တဖၣ်လၢ ကတဲဘၣ်ထီၣ်က့ၤတၢ်ကစီၣ် အခီပညီခီန့ၣ် စးထီၣ်ဖဲဆၣ်တဖျၢၣ်ဒီး တုၤလၢအဖီခိၣ်သ့ၣ်တဖၣ်န့ၣ် စးထီၣ်ဖဲဆၣ်တဖျၢၣ်ဒီးဆူအဖီခိၣ်သ့ၣ်တဖၣ်န့ၣ်ခီဒီး ယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် ယဆိကမိၣ်ကမ့ၢ်ဒၣ်သုးခိၣ်သးမံယီၤဖိမ့ၢ်ဒီးယၤ ဒီးအန့ၣ်ယတၢ်နၢ်ပၢၢ်မ့ၢ်ကမၣ်ခီဒီး ဃ့ဝံသးယ အဝဲန့ၣ် ဝံသးစူၤဘၣ်ပှၤ ယတၢ်နၢ်ပၢၢ်မ့ၢ်တကမၣ်ဘၣ်ခီန့ၣ် အဲၣ်ဒိးတဲဝဲသုးခိၣ်သးမံယီၤဖိဒီးယၤ စးထီၣ်ဖဲဆၣ်တဖျၢၣ်ဒီးဆူအဖီခိၣ်န့ၣ် တၢ်လၢယအဲၣ်ဒိးတဲခီန့ၣ်ဒ်အံၤ ပတတဲလီၤမုၢ်လီၤဖးတၢ်ဘၣ်. ပတၢ်ဂဲၤဆၢထၢၣ်က့ၤတဘျီဝံၤအံၤန့ၣ်ဒီး ပဂဲၤဆၢထၢၣ်အီၤလၢတၢ်မ့ၢ်တၢ်တီ ပထံၣ်တၢ်လၢအမ့ၢ်တဘၣ်ဘၣ်ခီဒီး အဝဲန့ၣ် ပကဟ့ၣ်ခီဟ့ၣ်နီၤလိာ်သးလၢတၢ်ပဲာ်ထံနီၤဖး ဒီးတုၤမ့ၢ်တၢ်ပဲာ်ထံနီၤဖးဟးထီၣ်လံခီဒီး အခီပညီခီ တၢ်မ့ၢ်တဘၣ်ဘၣ် မ့ၢ်အိၣ်ခီဒီး ကပိာ်ထွဲထီၣ်က့ၤအခံလၢတၢ်ဘှါဘၣ်ဃးလိၤမၤဘၣ်ထီၣ်က့ၤ အလီၢ်မ့ၢ်အိၣ်န့ၣ် ကဘၣ်မၤဘၣ်ထီၣ်ဒၣ်က့ၤ KTLA အတၢ်ဂဲၤဆၢထၢၣ် ခီဖျိလၢပထံၣ်ဃုာ်လၢတၢ်မ့ၢ်တၢ်တီအဃိဒီးပဟ့ၣ်ဂံၢ်ဟ့ၣ်ဘါ အနီၢ်ကီၢ်န့ၣ် ယၤန့ၣ် ယအဲၣ်ဒိးအိၣ်ကယီဝဲဖးယံာ်လံ ယကွၢ်တၢ်အိၣ်သးတခါအံၤန့ၣ် မၤသးဒ်သိးဒီး တၢ်လဲၤကျဲဖျါဘံၣ်ဘံၣ်ဘၢဘၢ ဘံၣ်ဘံၣ်ဘၢဘၢဘၣ်ယၤန့ၣ် ယတဘၣ်သးသီၣ်လၢပှၤလိၤတဲပှၤလိၤဘၣ်န့ၣ် ယအိၣ်ကယီဝဲဖးယံာ်လံ. နာ်က့ ပကတဲလဲၣ် ပပှၤမၤသကိးတၢ်ဖိ လၢ အဝဲန့ၣ် ပဖီၣ်လီၤစုမၤသကိးတၢ်သ့ၣ်တဖၣ်ဃီဒီး တဲဝဲဒၣ်လၢ နအိၣ်ပတုာ်တသ့ဘၣ် နဟါမၢ်တသ့ဘၣ် မနုၤမတၤဒီး ဒ်လဲၣ်ဂ့ၤဒ်လဲၣ်ဂ့ၤဃီဒီး ပတအဲၣ်ဒိးပာ်တ့ၢ်လိာ်သးဘၣ်. လၢပတအဲၣ်ဒိးပာ်တ့ၢ်လိာ်သးဘၣ်အဖီခိၣ်န့ၣ်ဒီး ပဘၣ်ဒိကနၣ်လိာ်သးကလုၢ်ဒီး ပဘၣ်မၤသကိးဒံး ဒီးတၢ်တဲတဘျီညါအံၤခီဒုန့ၣ် တမ့ၢ်လၢ ယၤန့ၣ် ယနီၢ်ကစၢ်ဒၣ်ယဲဒုး ပှၤကဟဲလွဲကဒံလွဲကဒါယၤ အဝဲန့ၣ် ဆဲးကျၢဆဲးကျိးယၤဒီး ထုးတရံးယၤလၢန့ၣ်လၢအံၤလ့ၤတက့ၢ်န့ၣ် ယပာ်လီၤယသးလၢယတန့ၢ်ဘၣ် အတန့ၢ်ဘၣ်လီၤတံၢ်လီၤ. ယမ့ၢ်တမၤလၢၤဘၣ်ဒီး ယတမၤလၢၤဘၣ်လီၤ. လၢယကဘၣ်တဲလီၤမုၢ်လီၤဖး ယ တၢ်ကရၢကရိ ယကတဲလီၤမုၢ်လီၤဖး, ယသုးမုၢ်သံၣ်ဘိ ယကတဲလီၤမုၢ်လီၤဖး ယခိၣ်ယနၢ်လ့ၤတက့ၢ်. တၢ်ပာ်သူၣ်ပာ်သးဒီးယၤန့ၣ်တအိၣ်ဘၣ်. ယမ့ၢ်ပှၤတဂၤလၢ ယပာ်လီၤယသးလၢယမ့ၢ်ပှၤတဂၤလၢ ပှၤလဲၤတဘူၣ်ဘၣ်အလီၢ်န့ၣ် ယကလဲၤ, ပှၤပာ်ဖျါတဘူၣ်ဘၣ်အလီၢ်န့ၣ် ယကပာ်ဖျါ, ပှၤဂဲၤဆူၣ်ဘျၢဆူၣ်န့ၣ် တကဲဘၣ်အလီၢ်န့ၣ် ယကဂဲၤဆူၣ်ဘျၢဆူၣ်န့ၣ် ယကလဲၤ, ယပာ်လီၤသးကန့ၣ်, ယတၢ်ဟူးတၢ်ဂဲၤဒီးယတၢ်ဖံးတၢ်မၤအံၤ တုၤဒၣ်လဲာ်လၢ မ့ၢ်ဘၣ်ဖးဖျါထီၣ်လဲၣ်လၢပှၤကမျၢၢ်ကျါလၢတၢ်အိၣ်ဖှိၣ်ပူၤ, ပှၤမၤတဘူၣ်ဘၣ်အလီၢ်န့ၣ် ယမၤဘူၣ် ယမၤ ယဟ့ၣ်လီၤသး. အဃိန့ၣ် ပှၤမ့ၢ်ထံၣ်ယၤလၢ ယတဲလီၤမုၢ်လီၤဖးတၢ်, ပှၤမ့ၢ်ထံၣ်ယၤလၢအခီပညီဃီ ယမၤသကိးဒီးမတၤမတၤ လ့ၤတက့ၢ် ယတူၢ်လိာ်တသ့ဘၣ်. လၢတၢ်ဂ့ၢ်တခါဝံၤအဖီခိၣ်ဒီး ပှၤမ့ၢ်ထံၣ်သရိာ်ထံၣ်ကမၣ်ယၤမ့ၢ်အိၣ်ဒ်န့ၣ်ဒီး တၢ်မ့ၢ်တၢ်တီလၢယပာ်ဃာ်လၢယအိၣ်အံၤန့ၣ် ယကထုးဖျါထီၣ်ခဲလၢာ်ခဲဆ့, ယကရၤလီၤခဲလၢာ်ခဲဆ့ဒီးတၢ်ကလုၢ်ဒီးတၢ်မၤနီၣ်မၤဃါခဲလၢာ်ခဲဆ့ ဝံၤဒီးယဆိကမိၣ်ယကအိၣ်ဘှံးလီၤ. နာ်က့ခဲခဲအံၤဃီန့ၣ် ယတမၤဒံးဘၣ်. အိၣ်ဒီးလၢယဟဲတဲဒုးနၢ်ဟူဘၣ်ဒၣ်က့ၤဝဲဒၣ် ပှၤဒိကနၣ်တၢ်ဖိသ့ၣ်တဖၣ် တသ့ဖဲအသ့န့ၣ်လီၤ. တၢ်အိၣ်သးဃီန့ၣ် လၢတၢ်ကဲထီၣ်သးလၢဘၣ်ဃးဒီးပှၤတဂၤလၢအလဲၤထီၣ်တၢ်ဆါဟံၣ်အဂ့ၢ်အကျိၤန့ၣ် လၢတချုးထီၣ်တၢ်ဆါဟံၣ်ဒံးဘၣ်ကဒဲကန့ၣ် ပသ့ၣ်ညါဘၣ်စၢၤအဂ့ၢ်အကျိၤလံ. ဒီးလၢတချုးနုာ်လီၤမၤ KTLA ဒံးဘၣ်ကဒဲကန့ၣ် ပသ့ၣ်ညါဘၣ်စၢၤအဂ့ၢ်အကျိၤလံ. မ့ၢ်ပှၤတဂၤလၢ အကဲဝဲဒၣ် ကရၢခိၣ်ဖဲတၢ်လီၢ်ဝဲန့ၣ်, ကဲဝဲဒၣ်သဝီသးပှၢ်ဖဲဒၣ်တၢ်လီၢ်ဝဲန့ၣ် ဖဲသဝီဝဲန့ၣ် ဒူသဝီဝဲန့ၣ်, တုၤလၢတၢ်ကဲထီၣ်သးဒီး ခီပညီအဝဲနုာ်လီၤမၤသကိးတၢ်လၢ KTLA န့ၣ် ကဟူးဂဲၤအါယၤပာ်ယၤဒ်သိးပှၤဂၤသးန့ၣ် တသ့ဘၣ်. အဝဲအိၣ်ဒီးအတၢ်ဆါတခါအဃိန့ၣ် တုၤမ့ၢ်ဝံၤအလီၢ်ခံဒီး အဝဲန့ၣ် ပတၢ်ဆဲးကျၢဆဲးကျိးလိာ်သးအိၣ်, ပတၢ်ဆဲးကျၢဆဲးကျိးလိာ်သးအိၣ်ဒီး ပသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤန့ၣ် ဒုၣ်ဒၣ်လဲာ်လၢပဘၣ် အဝဲန့ၣ် ပာ်ဖျါထီၣ် တၢ်ကစီၣ်တနီၤနီၤဃီဒီး ဒ်သိးယဲယတၢ်ကစီၣ်သးန့ၣ် ယလဲၤဝဲဒၣ်လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့န့ၣ် တၢ်လၢယကပာ်ဖျါထီၣ်ဖဲယသးန့ၣ် ယပာ်ဖျါတသ့ဘၣ်. အလီၢ်မ့ၢ်အိၣ်မး ယကဘၣ်ပာ်ဖျါထီၣ်. ဘၣ်မနုၤလဲၣ်န့ၣ် ယလဲၤဝဲဒၣ်လၢတၢ်ကရၢကရိအမံၤ ဒီးယနာ်လၢတၢ်ကရၢကရိနာ်က့ ပာ်ဂံၢ်ပာ်ဘါယၤ ဒီးမ့မ့ၢ်တၢ်ကစီၣ်တနီၤနီၤဃီန့ၣ် လဲၤဝဲဒၣ်လၢ personal နီၢ်ကစၢ်တဂၤဒၣ်ဝဲအတၢ်ကစီၣ်လီၤအဃိဒီး ကွၢ်ဖဲကမျၢၢ်ကဆှၢထီၣ်န့ၣ်န့ၣ် ကွၢ်ဖဲကမျၢၢ်ကတူၢ်ဘၣ်န့ၣ် အဝဲဒၣ်ခီပညီက တဘၣ်တၢ် control လၢခိၣ်နၢ်ဘၣ်, တဘၣ်တၢ် control လၢတၢ်ကရၢကရိဘၣ်. အဝဲန့ၣ် ကွၢ်ဖဲတၢ်ကပျဲလီၤဝဲလီၤ, ကွၢ်ဖဲကရၤလီၤဝဲလီၤ. နာ်က့လၢတၢ်ရၤလီၤခဲလၢာ်ခဲဆ့အကျါန့ၣ်န့ၣ် ကကမၣ်တနီၤဒီး ကဘၣ်တနီၤ, ခဲလၢာ် မ့ၢ်တဘၣ်ဘၣ်နာ်က့န့ၣ် ခဲလၢာ်န့ၣ် တကမၣ်ဘၣ်. မ့မ့ၢ်ယၤတဂၤ ယတၢ်ပာ်သူၣ်ပာ်သးန့ၣ် ယအဲၣ်ဒိးတဲယၤန့ၣ် ဒီးယတဲသကိးဘၣ်က့ၤဒီးပှၤတဂၤ, ပှၤတဂၤန့ၣ် အဝဲတဲပျးယၤ တၢ်လၢ media, social media န့ၣ် အဝဲအခီပညီ ပှၤဂဲၤမ့ၢ်သ့န့ၣ် ထံကီၢ်ဒီဒီဘ့ၣ်ဒၣ်လဲာ်န့ၣ် အဝဲန့ၣ်တီၢ်လီၤပှီၢ်ဝဲန့ၣ်လီၤ. ဒီးအဝဲဘၣ်ဃးဒီးတၢ်ကစီၣ်သန့န့ၣ် ဒီးယတဲသကိးဘၣ်က့ၤဒီးပှၤ KTLA အပှၤလီၤ. ယတဲသကိးဘၣ်က့ၤဒီးပှၤအိၣ်တဂၤခံဂၤ, ပှၤတၢတဂၤန့ၣ် တဲန့ၢ်ယၤလၢ social media ဘၣ်ဃးဒီးတၢ်ကစီၣ်သန့န့ၣ် ပှၤလၢအဂဲၤသ့န့ၣ် ဂဲၤဝဲတုၤဒၣ်လဲာ်လၢ ဘၣ်သးတီၢ်လီၤပှီၢ်မနုၤလဲၣ်န့ၣ်, ဘၣ်သးတီၢ်လီၤပှီၢ်မနုၤလဲၣ်န့ၣ်, တီၢ်လီၤပှီၢ်ထံကီၢ်ဒီဒီဘ့ၣ်မးန့ၣ်ဒံး, ပှၤတဂၤန့ၣ် အဝဲတဲပျးယၤန့ၣ် လၢယတၢ်ကစီၣ်တခါဝံၤအဖီခိၣ်ခီန့ၣ်ဒီး ပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်န့ၣ် ဘၣ်သူၣ်ဘၣ်သးမ့ၢ်သ့န့ၣ် ကြၢးနၢ်ပၢၢ်ဝဲ ဘၣ်သူၣ်ဘၣ်သးမ့ၢ်တသ့ဘၣ်ဃီဒီး ကမၤထီထီၣ်ဝဲကွ့ၢ်ကွ့ၢ်လီၤ. နဒ်မၤထီထီၣ်ဒီးဒ်အါထီၣ်, နဒ်မၤထီထီၣ်ဒီးဒ်လဲၣ်ယံၤဒီးလီၤ. တၢ်လၢယအဲၣ်ဒိးတဲဝဲဒၣ် ပှၤလၢအကနၣ်တၢ်လၢကလံၤကျါန့ၣ် ဒီးပှၤတဂၤဃီတဲန့ၢ်ကဒီးယၤကအံၤ တၢ်လၢသုးခိၣ်သးမံအီၤဖိန့ၣ် တဲဝဲဒၣ် နသူအီၤမ့ၢ်သ့န့ၣ် နအဲၣ်ဒိးတီၢ်လီၤပှီၢ်အီၤန့ၣ် နမနုၤတၢ်ထီတခါန့ၣ် အဝဲဒၣ်အဂံၢ်ဆူၣ်ဘါဆူၣ်လီၤ တဲဝဲဒၣ်. ယတဲသကိးဘၣ်က့ၤဒီးပှၤတဂၤဒီး ယကနၣ်ဒီးမ့ၢ်က့ၤ ယကနၣ်ဒီးယက့ၤသ့ၣ်နီၣ်ထီၣ်က့ၤလၢပှၤတၢတဂၤတဲပျးယၤတၢ်ဂ့ၢ်တခါန့ၣ် လၢ ခီပညီ social media န့ၣ် နဂဲၤမ့ၢ်သ့န့ၣ် အဝဲန့ၣ် ထံကီၢ်ဒီဒီဘ့ၣ်မးန့ၣ် အဝဲန့ၣ် တီၢ်လီၤပှီၢ်ဝဲန့ၣ်ဒ်န့ၣ် ယက့ၤသ့ၣ်နီၣ်ထီၣ်က့ၤလၢတၢ်တခါန့ၣ် လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲခီန့ၣ်န့ၣ် တၢ်ကစီၣ်လၢအဟးထီၣ်လၢကလံၤကျါန့ၣ် လၢအမ့ၢ်တဘၣ်ဘၣ်ခီဒုဒီး ပကတဲမးလၢအတဘၣ်ဘၣ်, ပှၤဆှၢလီၤန့ၢ်တၢ်ကစီၣ်တဘၣ်ဘၣ်, လၢအမ့ၢ်ဘၣ်သ့ၣ်တဖၣ်ခီဒု ကနၣ်လိာ်သး မ့ၢ်လိၤလိာ်သးဒီး ပှၤတဂၤဂၤအတၢ်အိၣ်မူဖဲန့ၣ်ဒီး အမ့ၢ်လဲၤဘၣ်ထွဲဒီးပှၤတဂၤဂၤအတၢ်အိၣ်မူဖဲန့ၣ်န့ၣ် ပဘၣ်သးလၢအက ခီပညီကမၤဘၣ်က့ၤ ပှၤဘၣ်ဃးလိၤက့ၤသးဒီး ပကဆဲးလဲၤသကိးဆူညါ တၢ်လၢယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ ဒီးလၢ အဒိကနၣ်တၢ်လၢကလံၤကျါသ့ၣ်တဖၣ်မ့ၢ်ဂ့ၤန့ၣ်, ဒီးယနၢ်ဟူက့ၤဒီးလၢကလံၤကျါလၢသုးခိၣ်သးမံယိဖိရၤလီၤဝဲဒၣ်လၢ ကလံၤကျါန့ၣ် တုၤဒၣ်လဲာ်ခဲခဲအံၤယတသ့ၣ်ညါဘၣ်တခါန့ၣ် မၤသးဘံၣ်ဘံၣ်ဘၢဘၢ ဘံၣ်ဘံၣ်ဘၢဘၢဒီး ဘံၣ်ဘံၣ်ဘၢဘၢဖျါဘၣ်ယၤန့ၣ်, လၢအပူၤကွံာ်န့ၣ်လၢ အဝဲန့ၣ် သုးခိၣ်ဖိအဲၣ် အသုးဒ့န့ၣ် လၢယတၢ်နၢ်ပၢၢ်န့ၣ် အကဲဝဲဒၣ်သုးဒ့ယဲၢ်, ယတနၢ်ပၢၢ်လၢယတသ့ၣ်ညါလၢသုးဒ့ခံဘၣ်, သုးဒ့ခံန့ၣ်အိၣ်ဒၣ်ဝဲလီၤလီၤလီၤ. သုးခိၣ်သးမံယိဖိကရၤလီၤက့ၤဝဲဒၣ်လၢ သုးဒ့ခံန့ၣ်ခီန့ၣ် အဝဲန့ၣ် သုးခိၣ်ပၢ်မှံတီခိၣ်ရိၣ်မဲဝဲ သုးဒ့ခိၣ်, သုးဒ့ခံအသုးဒ့ခိၣ်န့ၣ် လၢညါန့ၣ် လၢ KNU သုးရ့ၣ်လီၤဆီန့ၣ် ဝံၤဒီးလၢခံခီန့ၣ် အထုးထီၣ်က့ၤဝဲဒၣ်သုးဒ့ခံ အသုးဒ့ခိၣ်ခံန့ၣ် သုးခိၣ်ဖိအဲၣ်, တၢ်တခါအံၤခီ အဝဲ ယနၢ်ဟူဒၣ်ခဲလၢာ်မ့ၢ် တဲဝဲကမၣ်ခီသ့ၣ်ညါဘၣ် မ့ၢ် လီၤတံၢ်လီၤဆဲးခီ, မ့ၢ်လီၤတံၢ်လီၤဆဲးသၢပျၢၤခီန့ၣ်ဒီး ယတၢ်ပာ်သူၣ်ပာ်သးအိၣ်တခါ, ဘၣ်မနုၤအဃိလဲၣ် တၢ်ဂ့ၢ်တခါဝဲန့ၣ် ယသံကွၢ်ပှၤသုးခိၣ်အဲၣ်ခွံတဘျီညါလၢအပူၤကွံာ်န့ၣ် ဖျါဒ်သိးဒီး ပမ့ၢ်တဲသကိးက့ၤတၢ် တၢ်ဂ့ၢ်တၢ်ကျိၤမနုၤမတၤ ပမ့ၢ်တဲဘၣ်ထွဲဘၣ်ဃးဒီးသုးဒ့ခံအတၢ်ဂ့ၢ်န့ၣ် မၤသးဒ်သိးတၢ်တနၢၤ အဝဲန့ၣ်သုးခိၣ်အဲၣ်ခွံအနၢ်ပူၤဘၣ်, မၤသးဒ်သိးတဲပူၤကွံာ်ဝဲ တဲမၤသးဒ်သိးတဲလီၤဘၢကွံာ်ဝဲ မၤသးဒ်သိးသုးဒ့ခံန့ၣ် အခီပညီအဂ့ၢ်အကျိၤတဘၣ်သးတဲဝဲလၢၤဘၣ်. ဒီးယတၢ်တခါအံၤခဲအံၤမး သုးခိၣ်သးမံယိဖိပာ်ဖျါထီၣ်က့ၤခဲအံၤမး ယက့ၤသ့ၣ်နီၣ်ဒီးဒၣ်က့ၤလၢအီၤ သုးဒ့ခံ သုးဒ့ခိၣ်န့ၣ် လၢယသ့ၣ်ညါဘၣ်ဝဲန့ၣ်ဒီး သုးခိၣ်ဆဲးဘျါန့ၣ်လီၤကွံာ်လံ, သုးဒ့ခိၣ်ခံခီန့ၣ် ကဲဝဲဒၣ်သုးခိၣ်သးလွ့ၣ်, သုးခိၣ်သးလွ့ၣ်ခီန့ၣ် ဖဲသုးခိၣ်ဆဲးဘျါလီၤကွံာ်ဝံၤအလီၢ်ခံန့ၣ်ဒီး အဝဲဒၣ်ဖီၣ်ပတြီၢ်ဒၣ်က့ၤမူဒါန့ၣ်ဒီး အဝဲန့ၣ် လဲၤထံၣ်လီၤအိၣ်သကိးဒီးသုးဖိသံၣ်ဖိဘၣ်အဃိန့ၣ်ဒီး အန့ၣ်ပှၤက့ၤထုးထီၣ်ပတြီၢ်ဒၣ်က့ၤလၢသုးခိၣ်ဘၣ်ဘျုး ယဲယသ့ၣ်ညါထွဲန့ၣ်ဒ်န့ၣ်, မ့မ့ၢ်လၢသုးခိၣ်သးမံယိဖိတဲခီဒီး အဝဲန့ၣ်သုးဒ့ခံအသုးဒ့ခိၣ်န့ၣ်ခီဒီးသုးခိၣ်ပၢ်မှံ, သုးဒ့ခံအသုးဒ့ခိၣ်ခံန့ၣ်ခီဒီးသုးခိၣ်ဖိအဲၣ်ဘျီန့ၣ် ယက့ၤသ့ၣ်နီၣ်လီၤက့ၤလၢတၢ်တခါလၢ ယတဲသကိးဘၣ်က့ၤဒီးသုးခိၣ်အဲၣ်ခွံန့ၣ် ယတဲဘၣ်ဃးဒီး သုးဒ့ခံအဂ့ၢ်အကျိၤန့ၣ် မၤသးဒ်ဒီး သုးခိၣ်အဲၣ်ခွံန့ၣ် ဘၣ်သးပှီၤဘံၣ်ပှီၤဘၢကွံာ်ဝဲဒီး တဘၣ်သးတဲဖျါထီၣ်ဝဲလၢၤဘၣ် တဲပူၤကွံာ်ဝဲ တုၤဒၣ်လဲာ်လၢယသံကွၢ်ထီၣ်ဝဲဒၣ်သုးခိၣ်အဲၣ်ခွံန့ၣ်လၢ သုးခိၣ်အဲၣ်ခွံတၢ်လၢသုးဒ့ခံတဒ့န့ၣ် မ့ၢ်နအဲၣ်ဒိးဖျိးကွံာ်ခီဧါ, ယသံကွၢ်ထီၣ်ဘၣ်အပတီၢ်တုၤန့ၣ်ညါ, အကတဲန့ၢ်ယၤဒီး ပအဲၣ်ဒိးဖျိးယလဲၣ်နၤတဲဝဲ, မ့ၢ်အလီၢ်မ့ၢ်အိၣ်ခီ ပအဲၣ်ဒိးမၤအါထီၣ်တၢ်ခီ, နာ်သက့န့ၣ် တုၤဒၣ်လဲာ်ခဲခဲအံၤန့ၣ်န့ၣ် တၢ်ဘၣ်ဃးဒီးသုးဒ့ခံအဂ့ၢ်အကျိၤန့ၣ် နတဲနာ်က့န့ၣ် မၤသးဒ်သိးတၢ် အဝဲန့ၣ် တၢ်တဘၣ်ဃးလိာ်သးဒီးသုးခိၣ်အဲၣ်ခွံအလိၤဘၣ်. ယပလၢၢ်ဘၣ်ဒ်န့ၣ်မး ယပလၢၢ်ဘၣ်ဒ်န့ၣ်ဘျီ ယတဲအီၤဒ်န့ၣ်, တၢ်အိၣ်သးတခါအံၤခီန့ၣ် သုးခိၣ်အဲၣ်ခွံ အတၢ်ပာ်သူၣ်ပာ်သးခီဒီး ယအဲၣ်ဒိးတဲအီၤကါအံၤမး အဝဲဒၣ်န့ၣ် ယဖးအီၤဘၣ်ဒ်အံၤ, လၢအပူၤကွံာ်လၢတၢ်ဂဲၤဆၢထၢၣ်သီသီလၢပဂဲၤဆၢထၢၣ်သီသီလၢ အဝဲန့ၣ် KNDF မ့ၢ်ဘၣ်, သူၣ်ထီၣ်က့ၤသုးက့လွံၢ်သးသဟီၣ်လၢအပူၤကွံာ်န့ၣ် ဒ့မုၢ်သုးက့လွံၢ်က့ၤလီၤလၢအအိၣ်, ဖဲအခါန့ၣ် ဒ့မုၢ်သုးက့လွံၢ်န့ၣ် အမံၤဒိၣ်ဒီးသုးခိၣ်အဲၣ်ခွံပာ်ဂံၢ်ပာ်ဘါ, တုၤဒၣ်လဲာ်လၢယၤန့ၣ်မးန့ၣ် မ့ၢ်ဘၣ်တဲန့ၣ် သုးခိၣ်အဲၣ်ခွံဒီး အဝဲန့ၣ်အတၢ်ဆဲးကျၢဆဲးကျိးဒီးယၤတအိၣ်လၢၤဘၣ်. နာ်က့ပမၤကမၤဘၢဘၢ, ဟ့ၣ်ဂံၢ်ဟ့ၣ်ဘါဘၢဘၢ, ဆီၣ်သခူထီၣ်ဘၢဘၢ, ဒ်သိးဒီးတၢ်ဆီၣ်ထွဲမၤစၢၤကနၢၣ်လီၤန့ၣ် ဆီၣ်သခူထီၣ် ဟ့ၣ်ဂံၢ်ဟ့ၣ်ဘါကမျၢၢ်လၢကလံၤကျါ မၤလဲၤလၢမၤဘၢဘၢ, နာ်က့သုးခိၣ်အဲၣ်ခွံတပာ်ဂံၢ်ပာ်ဘါပှၤဘၣ်န့ၣ် ဒီးခဲခဲအံၤနာ်က့ဒီး ယက့ၤယဖးက့ၤအီၤဘၣ်က့ၤဒါက့ၤဒီးလၢအခီပညီကီး ကဒီးဖဲဒၣ် ယ brother ခရၢစူဟဲပၢၢ်ထီၣ်အံၤဒီး အဝဲဒၣ်န့ၢ်န့ၢ်က့ၤတၢ်ဂံၢ်တၢ်ဘါဒီးလၢ brother ခရၢစူအိၣ်တကပၤဃီဒီး အဝဲမၤသးဒ်သိးဒီး အဲၣ်ဒိးဆီၣ်ကွံာ်ပှၤလၢတၢ်ချၢ အဲၣ်ဒိးအခီပညီကီးတဲဒီး ဒီးတဲာ်ကွံာ်တၢ် ဒီးတဲာ်လၢဘၣ်ဃးဒီးတၢ်ဖံးသကိးမၤသကိးဒီးတၢ်ဆဲးကျၢဆဲးကျိး လၢတၢ်ဂ့ၢ်တခါအံၤအဖီခိၣ်ဃီဒီး ပထံၣ်လၢတဘၣ်ဘၣ်အဃိဒီး ပဟဲပာ်ဖျါဒီး မ့ၢ်ဘၣ်ကွၢ် သုးခိၣ်အဲၣ်ခွံ ဒီးမတၤဂ့ၤမတၤဂ့ၤ ဒီးအပှၤဘၣ်မူဘၣ်ဒါလၢန့ၣ်တကပၤန့ၣ် သုးခိၣ်သးမံယီၤဖိန့ၣ် ပာ်ဂံၢ်ပာ်ဘါဝဲသပှၢ်လီၤ. ဒီးရ့ဝဲဘိးဘိးဒံးဒံးလီၤ. ဒီးတုၤလၢမုၢ်နံၤခံကတၢၢ်ခီန့ၣ် ဘၣ်မနုၤအဃိလၢဘၣ် အဝဲန့ၣ် ကဲထီၣ်က့ၤသးဒီး လၢတၢ်ဖံးသကိးမၤသကိးဖီခိၣ် တၢ်ဆဲးကျၢဆဲးကျိးဖီခိၣ်န့ၣ် ဘၣ်မနုၤအဃိလၢဘၣ်ကဲထီၣ်က့ၤသးဒ်အံၤလဲၣ်န့ၣ်န့ၣ်ဒီး အဝဲ ယကမၢကမၣ် သုးခိၣ်သးမံယီၤဖိမ့ၢ်ပှၤတဂၤလၢ ဖီၣ်လီၤစုဘိးဘိးဒံးဒံးဒီး သုးခိၣ်အဲၣ်ခွံအိၣ်လၢသုးခိၣ်အဲၣ်ခွံအလီၢ်ခံ ဒီးသုးခိၣ်အဲၣ်ခွံအိၣ်လၢအလီၢ်ခံ မုၢ်နံၤခံကတၢၢ်ခီန့ၣ်န့ၣ် အဝဲန့ၣ် ဘၣ်မနုၤအဃိလၢတၢ်ဘၣ်က့ၤကဲထီၣ်က့ၤသးဒီး အဝဲန့ၣ် KTLA ဘၣ်မနုၤအဃိလၢသုးခိၣ်သးမံယီၤဖိန့ၣ် ဘၣ်က့ၤ အတၢ်စံးတၢ်ကတိၤပာ်ဖျါထီၣ်က့ၤဒီး သုးခိၣ်အဲၣ်ခွံသ့ၣ် ဒ်အံၤလဲၣ်န့ၣ်ဒီး ယတၢ်ဆိကမိၣ်ဆှၢထီၣ်က့ၤယၤ ဒုးသ့ၣ်နီၣ်ထီၣ်က့ၤယၤလၢ ပှၤတဂၤလၢတဲသကိးဘၣ်တၢ်ဒီးယၤလၢတဲဝဲဒၣ် သးမံအီၤဖိန့ၣ် နသူအီၤမ့ၢ်သ့န့ၣ် အခီပညီ ကဲဝဲဒၣ်တၢ်ဂံၢ်ဆူၣ်ဘါဆူၣ်တခါ, နသူအီၤမ့ၢ်တသ့ဘၣ်ဃီဒီး အခီပညီ အဲၣ်ဒိးတဲဝဲဒၣ်လၢသးမံအီၤဖိန့ၣ်အ့ၣ်နၤမး, သးမံအီၤဖိန့ၣ် အခီပညီ နသူအီၤမ့ၢ်တသ့ဘၣ်ဒီး တၢ်လၢအဝဲဒၣ် အဝဲန့ၣ် သ့ၣ်ညါဝဲဒီး တၢ်လၢအဝဲဒၣ် တူၢ်ဘၣ်ဝဲမ့ၢ်တမုာ်ဘၣ်ဒီး အခီပညီန့ၣ် ပာ်ဖျါထီၣ်ဝဲဒ်တၢ်မ့ၢ်တၢ်တီအိၣ်အသိးန့ၣ် အဲၣ်ဒိးတဲဝဲဒ်န့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤလၢအဟးထီၣ်သ့ၣ်တဖၣ်န့ၣ်ဒီး အိၣ်တခါဒံးသုးခိၣ်သးမံအီၤဖိပာ်ဖျါထီၣ်လၢ အဝဲန့ၣ် ဘၣ်ဃးဒီးတၢ်ဆီၣ်ထွဲမၤစၢၤလၢ KTLA အဝဲန့ၣ် အလီၢ်ခၢၣ်သး ဆီၣ်ထွဲလီၤဝဲဒၣ်ဆူသုးက့လွံၢ်ခီတကပၤတန့ၢ်လၢၤဘၣ်န့ၣ် အဝဲန့ၣ် အဘၣ်ဝဲန့ၣ် အမ့ၢ်ဒၣ်တခါန့ၣ် အမ့ၢ်လီၤ. ဒီး တဲထွဲက့ၤဝဲလၢအခံခီလၢ အခီပညီခီန့ၣ် လီၢ်ခၢၣ်သးခီ ခီပညီခီ လိၣ်ဘၣ်စ့, လီၢ်ခၢၣ်သးခီ ပှၤဘၣ်ဆှၢလီၤန့ၢ်စ့ ဒီးလၢ အဝဲန့ၣ် တနီသရံၣ်ကီၢ်ခီဆၣ်ခီဆၣ်သုးတြူာ်ခီန့ၣ်န့ၣ် အဝဲမ့ၢ်တဒိးန့ၢ်ဘၣ်တၢ်တိစ့မၤစၢၤဘၣ်ဒီး အိၣ်မူဝဲကသ့ဒ်လဲၣ်. လၢတၢ်ဂ့ၢ်တခါဝံၤတဲက့ၤဝဲဒၣ်လၢအခီပညီခီန့ၣ် လၢဆၣ်ကဆီသုးတြူာ်ခီဒီး မ့ၢ်တလိၣ်ဘၣ်စ့ဘၣ်ဒီး လၢလီၢ်ခၢၣ်သးတကပၤနာ်က့ လိၣ်ဘၣ်စ့ဝဲလဲၣ်. ယကနၣ်တဘၣ်က့ၤတခါန့ၣ် ယကနၣ်ဘၣ်, ယၤန့ၣ်တၢ်တခါလၢယကနၣ်မ့ၢ်ဘၣ်န့ၣ် ယတဲလၢဘၣ်လီၤ. အမ့ၢ်တဘၣ်ဘၣ်န့ၣ် သုးခိၣ်သးမံအီၤဖိဒီးယၤန့ၣ် ထီဒါလိာ်သးဝံၤလံ, တဲလိာ်သးဆၣ်ဆၣ်ဘျါဘျါဝံၤလံ. တၢ်တခါလၢယကနၣ်မ့ၢ်ဘၣ်န့ၣ် ယတဲလၢယကနၣ်ဘၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤခီန့ၣ်န့ၣ် တၢ်အိၣ်သးလၢယအဲၣ်ဒိးဟဲပာ်ဖျါတခီဒီး ယ brother ခရၢစိတဲဝဲဒၣ်လၢခီပညီခဲခဲအံၤန့ၣ် တၢ်ကဂီၢ်စုဂီၢ်ခီၣ်သု, တၢ်ကဆဲးတိၣ်ဆဲးခွဲးသု, တၢ်ကမၤလီၤက့လီၤဖးသု, ဒီးလီၤဖးဝဲဒီးသုးခိၣ်ပၢ်မူဒီးသုးခိၣ်အဲၣ်ခွံ, လ့ၤတက့ၤယဲယတၢ်ပာ်သူၣ်ပာ်သးကန့ၣ်တအိၣ်ဘၣ်. ဒ်ယသ့ၣ်ညါဘၣ်တၢ်အသိးဒီး ယပာ်ဖျါဒီး ဒ်ယဃုသ့ၣ်ညါတၢ်အသိး ယသ့ၣ်ညါယမၤန့ၢ်တၢ်အစၢလံဒီး ယပာ်ဖျါဒီး ယပာ်ဖျါဒီးလံဒီး ပှၤမ့ၢ်တကနၣ်ဃုာ်ယၤဘၣ်ခီဒီး အိၣ်ဒီးယအိၣ်ကယီကွံာ် ယအိၣ်ခူသူၣ်ကွံာ် ယတမၤလၢၤဘၣ်. မ့ၢ်တမ့ၢ် ယမ့ၢ်မၤဒံးခီဒီး အခီပညီခီန့ၣ် ခိၣ်နၢ်ကဘၣ်အဝဲန့ၣ် အိၣ်ဒီးတၢ်ရဲၣ်တၢ်ကျဲၤတခါခါမး လၢဒ်သိးဒီး အိၣ်မူကသ့အဂီၢ် လဲၤဆူညါကသ့အဂီၢ် ဒီးပတၢ်ဖံးသကိးမၤသကိး ဒီးပတၢ်ကရၢကရိကလဲၤထီၣ်အဂီၢ်န့ၣ်န့ၣ် အဝဲန့ၣ် ယတၢ်မ့ၢ်တၢ် ဒီးယတၢ်ပာ်သူၣ်ပာ်သး လၢယကထီဒါက့ၤယတၢ်ကရၢကရိ ယကထီဒါက့ၤယခိၣ်ယနၢ်လ့ၤတက့ၤ ယတၢ်ပာ်သူၣ်ပာ်သးကန့ၣ်တအိၣ်ဘၣ်. လၢတၢ်န့ၣ်အဃိန့ၣ် ယပာ်လီၤဝဲဒၣ်ယတၢ်ဂ့ၢ်ခိၣ်တီလၢ ကယဲၢ်မဲာ်ကီၢ်သူလ့ၤဖိကိးဂၤဒဲး ပှၤလၢလီၢ်ကီၢ်ထံလီၢ်ကီၢ်ကီၢ်ကိးဂၤဒဲးန့ၣ် ပကဆၢတဲာ်လီၤသကိးပသးလၢပကမၤန့ၢ်က့ၤ ကညီအကီၢ်ဖဲပစိၤအံၤ တၢ်ဒုးတၢ်ယၤအံၤန့ၣ် ပကမၤဝံၤအီၤဖဲပစိၤအံၤန့ၣ် ယပာ်လီၤယဖီတၢၣ်ဒ်န့ၣ် ယပာ်လီၤယတၢ်ဂ့ၢ်ခိၣ်တီဒ်န့ၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တၢ်လၢအတဘၣ်ဘၣ်ဒီးတၢ်လၢအကဲထီၣ်သးလၢ ကလံၤကျါသ့ၣ်တဖၣ်န့ၣ် ယဟဲရၤလီၤဒီးဒုးနၢ်ဟူဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. အဒီးလၢအဂၤတခါခီ ယအဲၣ်ဒိးတဲဒ်အံၤ, ယထံၣ်ဘၣ်လၢယပှၤကလုာ်သ့ၣ်န့ၣ် တဲဆူးတဲဆါလိာ်သး အဝဲန့ၣ်ယကနၣ်န့ၣ် ဘၣ်ယသးတမုာ်ဘၣ်. ပမ့ၢ်ထံၣ်ဘၣ်လၢအဝဲန့ၣ် ယ brother Karen Hero နာ်က့န့ၣ် တဲဝဲဒၣ် KTLA ခိၣ်နၢ်သ့ၣ်တဖၣ်န့ၣ် ဆၣ်ဆၣ်ဘျါဘျါ တဲဝဲဒၣ် သုးခိၣ်နၢၤဒါဒ်လဲၣ် သရၣ်အူကွဲၤဒ်လဲၣ် အဒိအါတဲဝဲဒၣ်ယပဒီပုၢ်ဝဲၢ်မုၣ် အဝဲန့ၣ် စကဲမူတဂၤန့ၣ် တဲဝဲဒၣ်တုၤဒၣ်လဲာ်လၢအဝဲန့ၣ် ဟဲထီၣ်အမံၤမံၤအကျၢၤလၢ ဒီးလၢတၢ်အိၣ်သးတခါအံၤအဂီၢ်န့ၣ် ယအဲၣ်ဒိး အဝဲန့ၣ် ဃ့ကညးဘၣ်ဝဲဒၣ် ယဒီပုၢ်ဝဲၢ်မုၣ်မ့ၢ်ဂ့ၤ ဒီပုၢ်ဝဲၢ်ခွါမ့ၢ်ဂ့ၤ ပှၤလၢအမၤတၢ်ကစီၣ်တဲလီၤတၢ်လၢကလံၤကျါသ့ၣ်တဖၣ်ကိးဂၤဒဲး ဘၣ်ဃးဒီးတၢ်တဲဆူးတဲဆါလိာ်သးန့ၣ် အဝဲမ်ပသုတမၤအီၤလၢတဂ့ၤမး ယအဲၣ်ဒိးတဲဒ်န့ၣ်. ဘၣ်မနုၤလဲၣ်န့ၣ် ယဘၣ်သးဃ့ကညးယ အဝဲန့ၣ် brother Karen Hero မး brother Karen Hero လၢ တလိၣ်နတဲဆါနဒီပုၢ်ဝဲၢ်မုၣ် အဝဲန့ၣ် စကဲမူလၢၤဘၣ် မ့ၢ်နနီၢ်ဂၤ နပုၢ်ဂၤ နဒ့မုၣ်ဂၤ ကလီၤလၢဖဲလဲၣ် ယဆိကမိၣ်န့ၣ် အဝဲန့ၣ် အသးကစၢ်န့ၣ်နၤဒံး မ့ၢ်သ့ဃီဒီးပာ်ပတၢၢ်ကွံာ်တၢ်တဲဆါလိာ်သး တဲတဘၣ်တဲဆါနဒီပုၢ်ဝဲၢ်မုၣ် စကဲမူလၢၤတဂ့ၤ. ဒီးလၢစကဲမူတကပၤနာ်က့ ယအဲၣ်ဒိးတဲအီၤဒ်အံၤ အဝဲန့ၣ် လၢ ဒ့မုၣ်စကဲမူ အဝဲန့ၣ်ဘၣ်ဃးဒီး brother Karen Hero မ့ၢ်တဲဆါနၤဒ်န့ၣ် မ့ၢ်သ့ဃီဒီး ယဘၣ်သးလၢတလိၣ်နလဲၤတဲဆၢတၢ်နီတမံၤလၢၤဘၣ်. အိၣ်ဃဲလၢနတၢ်မၤအိၣ်ဒီးမၤ နတၢ်တဲအိၣ်ဒီးတဲန့ၣ် အဝဲန့ၣ်ယဘၣ်သး အဝဲန့ၣ် ဟ့ၣ်ဂံၢ်ဟ့ၣ်ဘါက့ၤနၤဒ်န့ၣ်မး. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဘၣ်သး တဲဝဲဒၣ်ယ brother Karen Hero လၢ အခီပညီခီန့ၣ် တလိၣ်တဲဆါလိာ်သး လၢတဂ့ၤ ပတၢ်ဂဲၤဆၢထၢၣ်မ့ၢ်ဒၣ် ပတၢ်ဂဲၤဆၢထၢၣ်လၢပကထီဒါပဒုၣ်ပဒါဒီးမၤန့ၢ်က့ၤပထံပကီၢ်လီၤ. ဒီးယနာ်လၢ Karen Hero န့ၣ် အဝဲလၢအပူၤကွံာ်န့ၣ် လၢသုးခိၣ်နၢၤဒါဟဲတဘျီခါ လၢ USA လၢပထံၣ်လိာ်သးဒီးသုးခိၣ်နၢၤဒါန့ၣ် အဝဲန့ၣ် ယထံၣ်လၢဖးဖျါထီၣ်န့ၢ်ဝဲဒၣ် အဝဲန့ၣ် ကၠီဒါသရၣ်ဟ့ၣ်ဘျုး အလံာ်တၢ်စံးဘျုးစံးဖှိၣ်တဘ့ၣ် အလံာ်တၢ်ဃုတၢ်တိစၢၤမၤစၢၤတဘ့ၣ်လၢဖဲအခါန့ၣ် သုးခိၣ်အဲၣ်စ့ဝါန့ၣ် ကဲဝဲဒၣ် KTLA ကၠီဒါသရၣ်ဟ့ၣ်ဘျုးန့ၣ် ဃုန့ၢ်ဝဲဒၣ်သုးခိၣ်အဲၣ်စ့ဝါ တၢ်တိစၢၤမၤစၢၤ ဘၣ်ဃးဒီး drone အပူၤန့ၣ် Karen Hero အဖးဖျါထီၣ်န့ၢ်ဝဲဒၣ်. ဒီးမ့မ့ၢ်ဒ်န့ၣ်ခီဒီး လၢယတၢ်ဆိကမိၣ်ခီဒီး နမ့ၢ်ဖးဖျါထီၣ်န့ၢ်ဝဲဒၣ် ကၠီဒါသရၣ်ဟ့ၣ်ဘျုးအလံာ် တၢ်ဃုန့ၢ်ဝဲဒၣ်ကျိၣ်စ့လၢသုးခိၣ်အဲၣ်စ့ဝါအဂီၢ်ဝံၤန့ၣ်ဒီး ယနာ်လၢနမ့ၢ်တၢ်တမံၤဃီဒီးသုးခိၣ်အဝဲန့ၣ်သရၣ်ဟ့ၣ်ဘျုးလီၤအဃိဒီး လၢယတၢ်ဆိကမိၣ်တဂၤအဖီခိၣ်ဃီဒီး တကြၢးလၢနတဲဆူးတဲဆါဝဲဒၣ် KTLA ဘၣ်မး လၢယၤတဂၤယတၢ်အဝဲန့ၣ်ဆိကမိၣ်ဒီးပာ်သူၣ်ပာ်သးအဖီခိၣ်န့ၣ် တကြၢးလၢနတဲဆါဝဲဒၣ် ဒ့မုၣ်စကဲမုၣ်ဘၣ် တကြၢးလၢနတဲဆါဝဲဒၣ်ပ KTLA ခိၣ်နၢ်လၢအမ့ၢ်ဝဲဒၣ်သရၣ်အူကွဲသ့ၣ်မ့ၢ်ဂ့ၤ အဝဲန့ၣ် သုးခိၣ်နၢၤဒါသ့ၣ်မ့ၢ်ဂ့ၤန့ၣ် တကြၢးလၢနတဲအီၤဖဲနသးဘၣ်မး တၢ်လၢယအဲၣ်ဒိးတဲနၤကီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမ့ၢ်တဲနာ်က့ နမ့ၢ်ဒီးနပှၤကလုာ်လီၤ. နမ့ၢ်အဲၣ်နပှၤကလုာ်န့ၣ် နတဲအီၤတလီၤဘၣ်န့ၣ် လၢခံကတၢၢ်ယအဲၣ်ဒိးတဲဒ်န့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တၢ်အိၣ်သးလၢယဟဲရၤလီၤ ဒုးနၢ်ဟူဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ကမ့ၢ်ဒၣ်ဒ်အံၤ တၢ်အိၣ်သးဒ်အံၤ ဒီးလၢခံဒီးတပတီၢ်ဒီးန့ၣ် တၢ်ဂ့ၢ်ခိၣ်တီလၢယပာ်လီၤဝဲဒၣ်လၢဘၣ်ဃးဒီး အဝဲန့ၣ် ပကဆၢတဲာ်လီၤသကိးပသးကိးဂၤဒဲးလၢ ပကမၤဝံၤတၢ်ဒုးဖဲပစိၤအံၤလီၤန့ၣ်ဒီး ယကတဲထွဲထီၣ်က့ၤအခံလၢအဝဲန့ၣ် တၢ်ကစီၣ်ဒီးတခါဒီး လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.